နတဲလၢကဘ့ၣ်ပူၤန့ၣ် My garbage. Is it okay, this one? Is it okay, this one? တၢ်လီၢ်ကဘ့ၣ်ခဲလံ, တၢ်လီၢ်ဖဲ မူဒြီထံဘၣ်. Here. အ့, ယဖိမုၣ်ယါ, တဟါညါအံၤ တဝဲသးမၤပျီထီၣ်သးလီၢ်သးကျဲန့ၣ် ဝဲအချံးအကူအကၤန့ၣ်, အမၢယဒိန့ၢ်ဂၤဒီးလၢသး ယ breaking news ဝဲ မၢယမၤန့ၢ်အီၤလၢယ breaking news လီၤ ယဘၣ်မၤန့ၢ်အီၤ. တဟါညါအံၤ ယဘၣ်မတၤသ့ၣ်ညါဘၣ် ချံးထီၣ်လီၢ်ချံးထီၣ်ကျဲ, ချံးထီၣ်အလီၢ်ကျဲခိၣ်တခၢၣ်ဆံးယါလီၤ ဟဲက့ၤမၤဒီးလံခါဒီး မ့ၢ်နချံးထီၣ်ကနါဒီးမ့ၢ်ဒီး, အ့နကွၢ်န့ၣ် ချံးထီၣ်ရဲၣ်သတိန့ၣ် အ့ကနါဒီး ယပာ်လီၤဝဲနကွၢ်န့ၣ်, မ့ၢ်တၢ်သိၣ်လိနၤလဲၣ်ဟါ. Oh, I saw it in the Abby do it. Oh, really? That's good. Yeah, because she go on a vacation. Like, because she has a lot of house. Oh, really? She go to her other house. You wanna go to? No. No. There we go. ဖုလံၤခိၣ်တၢ်အိၣ်မူနၤမး ဖုလံၤခိၣ်ဘၣ်မံလၢတၢ်ဖးလၢ်နီၤ. ဖုလံၤခိၣ်မံဒီးပှၤညီ ပတအဲၣ်နီတဂၤဘၣ် ပှၤမၢမံတၢ်ဖးလၢ်. Can you help me? That one. Wait, I don't remember this recipe though. I don't remember this one. What recipe? This one. I think it does. တဟါညါအံၤ ဖိမုၣ်ချံးနၤအလီၢ်ကျဲ တဲဝဲဒၣ်သးကမၤပျီချံးထီၣ်ရဲၣ်သတိနကွၢ်န့ၣ်, ကျၢၤတၢ်ဒုး. I will show them after I finish my bed. Okay. အဝဲခုတဘျီဘျီတဂၤ, ခုဂၤန့ၣ် ကၢ်မၤလီၤ မ့ၢ်တခုအမၢန့ၢ်ဘၣ်စံးလီၤ. ဖိမုၣ်ဧၢ, နအိၣ်ပှဲၤနံၣ်လဲၣ်? 6. နအိၣ် 6? နအိၣ်ပှဲၤတီၤလီၤ? Grade 1. Grade 1? Yeah. နကွၢ်လၢဘၣ်သးပဒိနဂီၢ် နတကွၢ်တၢ်လၢၤဘၣ်. ဖိမုၣ်ဧၢ, နတဲတၢ်ကျိာ်ဘၣ်ပှဲၤကျိာ်လဲၣ်? How much, Momo? Yeah, how many? How many you can speak? How many language you can speak? I forgot. You forgot. Let me just count them. Okay. I know Spanish. You know Spanish. Oh. Can you say to the people hi in the 10 language. Oh, you speak 10 languages. Oh my goodness, you're so smart, right? Yeah. Can you say hi to Thai? Hi in Thai language. မၤမူနီၢ် မူဒၣ်မၤမူနီၢ်. สวัสดีค่ะ. Good job. Burmese. မင်္ဂလာပါ. ကွၢ်လံသ့ၣ်နတတဲမူနီၢ်ဒီး. မင်္ဂလာပါ. Good job. Korea. 안녕. တဲမူနီၢ်. 안녕. တဲမ့ၢ်ကတၢၢ်. 안녕. 안녕하세요. 안녕하세요. It's actually 안녕. Burmese. I did it already. အိ နတဲဝံၤလံဧါ, sorry. ယဖိမုၣ် I forget. ပှၤကညီ. ပှၤကညီ. တဲမူနီၢ် ကွၢ်လံဃၣ် နမ့ၢ်တဲကွၢ်လံပာ်. လၢဂ့ၤ, လီၤတအိၣ်ဒံးမတၤလီၤ. Chinese. French. Bonjour. Bonjour. အိၣ်ဒံးမတၤလီၤ. Japan. Helicopter. Helicopter. ဖိမုၣ်ဒၣ်တဲတၢ်ဘၣ်တဘျုးမညီတညါဒီး ကီၤလၤဝါ. Hi. Hi. ချံးထီၣ်မူနီၢ်နီၤ. အိၣ်သးမံလံဒီး, တမံလံဧါ. ဖးလံာ်ခိၣ်, ဖးအူ, ဖးအူတဲဝံနၤလၢ ဘၣ်မံ, တနံၤနံၤဒီးပှၤလၢမၢလဲၤမံတၢ်လီၤတံၢ်, ဟဲဃ့မံဒီးပှၤညီပှၤတအဲၣ်နီတဂၤ, ကသးသီၣ်ဒိၣ်. This is my last recipe. ဝံၤလၢ ယကကၠီၤလၢမ့ၢ်သၣ်ချံက့ၤ မ့ၢ်သၣ်ချံကသးပသုအီၤဒီး. Okay, let me find it. အိၣ်ဖဲယၤ, အိၣ်ဖျီၣ်. No, not here. Found it. Give me. Thank you. You're welcome. တၢ်ဘျုးနီၤ. ကျၢၤတၢ်ဒ် ပှၤဖိသၣ်လဲၤကျၢၤယဲ နထံၣ်ကြီကြီဘၣ်နီၤ. အသးဘၣ်လီၤဒီး ယသးမ့ၢ်တဘၣ်နမၢတန့ၢ်ဘၣ်. ဝံၤလၢအဖိမုၣ် မ့ၢ်ဝံၤမ့ၢ်ညီနီၤ. နချုးတၢ်ကနါဒီး မူကွၢ်စိကွၢ်ဘျး, ရဲၣ်လီၤဝဲကနါ မ့ၢ်ခ့ဘၣ်နကွၢ်နဖိ နမၤနမၤတသ့ဘၣ်ယဲန့ၣ် နကွၢ်န့ၣ်. အထံၣ်ဝဲဒၣ်လၢ Emily မၤဝဲ တဲဝဲဒၣ်, မၤတလိၣ်သိ ဆ့ကၤခါအမူဒဲး အမူနီၤ. မၤဃဲပမံအီၤ. I will stretch, I will do the one saying what's the, this one's hard. Mom, is this the right? မၤလၢဟဲယလီၤလဲၣ် ယကပံာ်အီၤ.